နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဒီးတထီဘၣ်ဖုၣ်ကိာ်ဖိလီၤ. အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢကရံၣ်နံၤအကီၢ်, ဒီးတၢ်ကစီၣ်အခီၣ်ထံးခီန့ၣ် ယဟံးန့ၢ်ဝဲဒၣ်လၢ Thai PBS North အဝဲကွဲးလီၤဝဲဒၣ်ဖဲအပူၤကွံာ် 8 နၣ်ရံၣ်, ကဘၣ်ဝဲဒၣ်ဖဲ လၢယိၤကီၢ်န့ၣ် မုၢ်ဃ့ၢ်လီၤ 2 နၣ်ရံၣ်, တနံၤညါအံၤ, တနံၤညါအံၤလၢယိၤကီၢ်ခီန့ၣ်ဒီး 24 1 2024, အဝဲဒၣ်တၢ်ကစီၣ်တခါအံၤန့ၣ် ယဆိကမိၣ်သးလၢ တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်န့ၣ် ကကဲထီၣ်ဘၣ်ဖုးဒီး ပဝဲဒၣ်လၢ KNLA တကပၤသ့ၣ်သ့ၣ် ဘၣ်မနုၤအဃိသတးလဲၣ် ပထံၣ်ဘၣ်တံၤသကိးတနီၤ, တၢ်ကစီၣ်န့ၣ် အဝဲဒၣ်ဟဲဖျိးထီၣ် တစဲးတမှဲး လၢပ သုးခိၣ်သုးနၢ် ပပှၤ ပသိၣ်ဒူဆိ ဘၣ်ဟ့ၣ်လီၤကွံာ်ဝဲဒၣ်သးသမူအိၣ်တနီၤ ယဆိကမိၣ်သးကဘၣ်ထွဲလိာ်သးဒီး တၢ်ဒုးတၢ်ယၤအဘျီဝဲအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်ကရံၣ်နံၤအသုးပာ်ဖှိၣ်သ့ၣ်တဖၣ် သုဝဲပာ်ဖှိၣ်ထီၣ်ဝဲဒၣ်အသးဒီးကညီ အသုးသဘျ့ ယိၤကိးဝဲဒၣ်လၢ กลุ่มกะเหรี่ยงอิสระ ယိၤမ့ၢ်သူတၢ်ကတိၤလၢ กลุ่มกะเหรี่ยงอิสระ န့ၣ် ပသ့ၣ်ညါလီၤ. အဝဲန့ၣ်မ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ပကိးဝဲဒၣ်လၢကီၢ်သူလ့ၤအသုးန့ၣ်လီၤ. အခီပညီမ့မ့ၢ်ဒ်န့ၣ်န့ၣ် ကရံၣ်နံၤအသုးပာ်ဖှိၣ် ပာ်ဖှိၣ်ထီၣ်လီၤဝဲဒၣ်အသးဒီး ကညီတၢ်ထူၣ်ဖျဲးသုးမုၢ်ဒိၣ် ခံဖုခံကပၤန့ၣ် အသုဝဲပာ်ဖှိၣ်ထီၣ်သးလဲၤခးဝဲဒၣ်ပယီၤသုးလၢတၢ်လီၢ်တတီၤ အိၣ်ဝဲဒၣ် တၢ်လီၢ်န့ၣ်ခံတီၤဃီ လၢ ဝ့ၢ်ဖးစီတတီၤ ဒီးလၢဘီလါခဲအဝ့ၢ်တတီၤလၢကရံၣ်နံၤအကီၢ်ပူၤ အဝဲဒၣ်ဟူးဂဲၤဝဲဒၣ်တဘျီဃီ လၢတၢ်လီၢ်ခံတီၤ မ့ၢ်လၢယိၤကီၢ်ခီန့ၣ်ဒီး တဲဝဲဒၣ် လိၤလီၤဝဲဒၣ်အသးဒီး မဲဟီၣ်စီၣ်အဝ့ၢ် တဲဝဲဒၣ်အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤပာ်ဖှိၣ်ထီၣ်သးလဲၤခးဝဲဒၣ် ပယီၤသုးတဘျီညါအံၤန့ၣ် ခံဖုခံပၤလၢာ်န့ၣ် အသုဝဲအိၣ်ဒီးအတၢ်တိာ်ပာ် အိၣ်ဒီးအတၢ်လိၣ်ဘၣ်တခါ လၢအသုဝဲအဲၣ်ဒိးမၤန့ၢ်ကွံာ်ဝဲဒၣ်တိၤတဘိကိးဝဲဒၣ်အမံၤလၢမဲၢ်ထံဆီအတိၤ အဲၣ်ဒိးမၤန့ၢ်ကွံာ်ဝဲဒၣ်တိၤတဘိန့ၣ် ခီဖျိလၢတဲဝဲတိၤတဘိန့ၣ်ဒီး မ့ၢ်ဝဲဒၣ် တၢ်လီၢ်လၢအကွဲးဘၣ် တၢ်လီၢ်လၢအပိာ်ဘၣ်လၢဒုးယၤတကပၤ ဝံၤဘျီန့ၣ် တဲဝဲဒၣ်မ့ၢ်မၤန့ၢ်တိၤတဘိန့ၣ်ဒီး အဝဲ ကဒီသဒၢကတြီစ့ၢ်ကီးဝဲဒၣ်ပယီၤသုးအတၢ်ဟဲဝဲနုာ်လီၤ လၢဟီၣ်ကဝီၤပူၤ ကျဲဖးဒိၣ်တဘိစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတၢ်ဒုးအဘျီဝဲအံၤန့ၣ် ဆူၣ်ဒိၣ်မး တၢ်ဒုးတဘျီဝဲအံၤန့ၣ် ဆူၣ်ဒိၣ်မး ဆူၣ်ဒ်လဲၣ်န့ၣ် တဲဝဲဒၣ် လၢဟီၣ်ခိၣ်ဖျၢၣ်ခိၣ်တကပၤသနာ်က့ ခီပညီန့ၣ် နၤခးယၤခး နၤခးယၤခးဒီးဆူၣ်က့ၤ တကးဒံးဘၣ် တဲဝဲပယီၤသုးန့ၣ် သူစ့ၢ်ကီးဝဲဒၣ် ကဘီယူၤဒုးသုး ဟဲတၢၤလီၤဝဲဒၣ်ကျိဖးဒိၣ်သ့ၣ်တဖၣ် ဖဲတၢ်ဒုးအဆၢကတီၢ်ခါန့ၣ် အဃိသတးဒီးန့ၣ် ယိၤကွဲးဝဲဒၣ်ဒ်အံၤ တဲဝဲ ส่งผลทำให้ กองกำลังผสมกะเหรี่ยงเสียชีวิตแปดนาย มียศร้อยเอกเสียชีวิตด้วย တဲဝဲဒၣ်ခီဖျိလၢပယီၤသုးအတၢ်ဟဲတၢၤလီၤဝဲဒၣ် မ့ၣ်ပိၢ်ခးလီၤဝဲဒၣ်ကျိဖးဒိၣ်ဒီးကဘီယူၤတဘျီညါအံၤန့ၣ် ကညီဒီးကရံၣ်နံၤသုးပာ်ဖှိၣ်ခံဖုလၢာ်န့ၣ် တၢ်ကစီၣ်တဲဝဲဒၣ်လၢ သံဝဲဒၣ်ခဲလၢာ်န့ၣ် ဃိးဂၤတဲဝဲဒၣ်ဒ်န့ၣ် ဒီးပှၤသံဃိးဂၤအကျါန့ၣ် ပၣ်ဃုာ်စ့ၢ်ကီးဒီးသုးခိၣ်တဂၤန့ၣ်လီၤ. သုးခိၣ်တဂၤအံၤ ယဘၣ်ယိၣ်လၢကမ့ၢ်ဘၣ်ဖုးပှၤကညီဧါ တဲတဘၣ်ဘၣ်, ယဘၣ်ယိၣ်တၢ်ဒိၣ်မး, တမံၤဂ့ၤတလၢ်ဂ့ၤ ပှၤကညီမ့ၢ်ဂ့ၤ ကရံၣ်နံၤမ့ၢ်ဂ့ၤ, အတၢ်လီၤဆူၣ်လီၤပျ့ၤ အတၢ်သံတၢ်ပှၢ်ဒ်အံၤ ပတဆၢနၢ်ဟူဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲပှၤဘၣ်ဒိဘၣ်ထံးန့ၣ် ကအိၣ်ဒီးဝဲဒၣ်အဂၤလၢအဆံညါစ့ၢ်ကီး, အဃိသတးန့ၣ် တဲဝဲခီဖျိလၢပယီၤသုးဟဲခးလီၤတၢ် ဟဲစၢၤလီၤဝဲဒၣ်ကျိဖးဒိၣ်သ့ၣ်တဖၣ်ဆူၣ်ဆူၣ်ဒိၣ်မး, အဃိန့ၣ် တဲဝဲဒၣ်ကညီသုးပာ်ဖှိၣ်ဒီးကရံၣ်နံၤသုးပာ်ဖှိၣ်န့ၣ် ဘၣ်ဂုၤကဒါက့ၤအလီၢ်ခံန့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်ဒ်အံၤ ကညီဒီးကရံၣ်နံၤအသုးခံဖု အသုဝဲဂုာ်ကျဲးစၢးသူဝဲဒၣ် drone လၢကလဲၤတ့လီၤဝဲဒၣ်မ့ၣ်ပိၢ်လၢပယီၤသုးအတၢ်လီၢ်သ့ၣ်တဖၣ်, ဘၣ်ဆၣ်သနာ်က့တဲဝဲခဲခါအံၤန့ၣ် ပယီၤသုးအိၣ်ဒီးအစဲးအိၣ်တခါ ယိၤကိးဝဲဒၣ်လၢ မတၤဒ်လဲၣ် เครื่องรบกวนสัญญาณ တဲဝဲဒၣ်, ကဲစဲးလၢ မၤတံာ်တာ်ဝဲဒၣ် drone အ connection အဃိသတးဒီးန့ၣ် တဲဝဲဒၣ် ခီဖျိလၢ ပယီၤသူဝဲဒၣ်စဲးတခါအံၤအဃိန့ၣ် drone ယူၤထီၣ်ဘျီန့ၣ် ကွၢ်လီၤတၢ်တထံၣ်တၢ်လၢၤဘၣ်, တထံၣ်တၢ်လၢၤဘၣ်အဃိသတးဒီးန့ၣ် တၢၤလီၤမ့ၣ်ပိၢ်တသ့လၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးဒ်သိးဒီးယတဲန့ၣ်လီၤ. အဝဲအံၤန့ၣ် မ့မ့ၢ်ဒ်အံၤဘၣ်ဖုးသၢပျၢၤ, တၢ်ကစီၣ်မ့မ့ၢ်ဘၣ်ဖုး တၢ်မ့ၢ်တၢ်တီ, တၢ်ကစီၣ်တခါဒ်လၢပှၤကညီအကျိာ်ဒ်ယတထံၣ်ဒံးဘၣ်. မ့မ့ၢ်ဘၣ်ဖုးတၢ်မ့ၢ်တၢ်တီန့ၣ် ယဆိကမိၣ်သးလၢ ကမ့ၢ်ကဒီးဝဲဒၣ်တၢ်ဒုးတဘျီ လၢဒုးကဲထီၣ်ဝဲဒၣ် တၢ်သံဒီးတၢ်ဘၣ်ဒိဘၣ်ထံးလၢသုးပာ်ဖှိၣ်တကပၤ ဖးဒိၣ်ကဒီးတဘျီန့ၣ်လီၤ. အဃိသတးဒီးန့ၣ်ဒီးတမံၤဂ့ၤတလါဂ့ၤ, ယဆိကမိၣ်သးလၢတၢ်ကစီၣ်တခါအံၤ မ့မ့ၢ်ဘၣ်ဖုးတၢ်မ့ၢ်တၢ်တီန့ၣ်ဒီး တၢ်လၢအဝဲဒၣ်ပှၤတဲလီၤတၢ်ကစီၣ်ဒုးအိၣ်တဘျုးဂၤတၢ်ခီ, ယဆိကမိၣ်သး အသုဝဲသ့ၣ်တဖၣ်ကပာ်ဖျါထီၣ်ဝဲဒၣ်တၢ်ခီ, မ့မ့ၢ်ယဲဒၣ်န့ၣ်ဒုး မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤယါအံၤ ပှၤတခွဲးဟူကြီယၤဘၣ်, ပှၤတတဲဘၣ်ယၤဘၣ်, အဃိသတးဒီးတၢ်လၢယတဲပၠးသုသ့ၣ်တဖၣ်န့ၣ်ဒီး အါတက့ၢ် လၢယလဲၤန့ၢ်ဝဲဒၣ်လၢ ယိၤအတၢ်ကစီၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိ လၢတၢ်တနၤညါအံၤ, မ့ၢ်တဲလၢတၢ်ကစီၣ်တမုာ်ဘၣ်ဒီးပတဲသ့လီၤ. ဘၣ်မနုၤအဃိသတးလဲၣ် တၢ်လီၢ်တၢ်ကျဲလၢပလဲၤထီၣ်န့ၣ် ဒီးပမၤတန့ၢ်ဘၣ်န့ၣ် အဝဲန့ၣ်ဒီး မ့ၢ်ဝဲဒၣ်တၢ်ဘၣ်ဒိဘၣ်ထံးလၢပဝဲဒၣ်တကပၤအိၣ်ထီၣ်အဃိ ပကဘၣ်ဂုၤကဒါက့ၤ ပလီၢ်ခံန့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် တၢ်မၤသကိးတၢ်တဘျီကဒီး လၢအပူၤကွံာ်သနာ်က့ ဖဲသုးက့ယဲၢ်တကပၤ ပမ့ၢ်လဲၤထီၣ် ပယီၤအသုးကလၢၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး ပထံၣ်လၢ ကရံၣ်နံၤတကပၤနာ်က့ အသုဝဲပၣ်ဃုာ်လၢပကျါထီဘိလီၤ. အဃိသတးဒီးလၢကရံၣ်နံၤအတၢ်ဒုးပူၤသနာ်က့ လၢပဝဲဒၣ်တကပၤစ့ၢ်ကီးပၣ်ဃုာ် တၢ်မၤသကိးတၢ် ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တနၤညါအံၤ တၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.